ဒီပုၢ်ဝဲၢ်လၢခရံာ်ပူၤခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤလီၤ. တနံၤအံၤ ပကဟံးန့ၢ်သကိးနီၢ်သးအဂံၢ်အဘါအဂီၢ်, ယွၤအကလုၢ်ကထါလံာ်စီဆှံဖျါဝဲဖဲ ယိၤဟၣ်အဆၢဒိၣ် 10 အဆၢဖိ 11 စံးဝဲဒၣ်, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ပာ်လီၤကွံာ်အသးသမူလၢသိအဂီၢ်လီၤ. မၤသးဒ်န့ၣ်ဒီး, တၢ်ဂ့ၢ်လၢပကဟံးန့ၢ်နီၢ်သးအဂံၢ်အဘါအဂီၢ်န့ၣ် မ့ၢ်ဝဲကစၢ်ယ့ၣ်ၡူးခရံာ်မ့ၢ်ပှၤကွၢ်သိလၢအဂ့ၤန့ၣ်လီၤ. လၢဟီၣ်ခိၣ်အံၤ ပကထံၣ်ဘၣ်ပှၤလၢအကဲခိၣ်ကဲနၢ်အိၣ်ဝဲဒၣ်အါမး, ဒီးအဝဲသ့ၣ်တဖၣ်အကဲခိၣ်ကဲနၢ်အက့ၢ်အဂီၤ, ဒီးအတၢ်မ့ၢ်တၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ခိၣ်နၢ်လၢအဂ့ၤအိၣ်အသိး, ခိၣ်နၢ်လၢအအၢအသီသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ဒ်န့ၣ်အသိးဒီး ပကထံၣ်ဘၣ်စ့ၢ်ကီးခိၣ်နၢ်လၢအဂ့ၤမ့ၢ်ဂ့ၤ အအၢမ့ၢ်ဂ့ၤ လၢပတၢ်အိၣ်မူတၢ်လဲၤခီဖျိပူၤစ့ၢ်ကီးဒီး ပကထံၣ်ဘၣ် ကွၢ်ဆၢၣ်မဲာ်မးလဲၤခီဖျိပူၤဘၣ်အါမးန့ၣ်လီၤ. လၢယိၤဟၣ်အဆၢဒိၣ် 10 အဆၢဖိ 11 န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်, ယဲဒၣ်အံၤယမ့ၢ်ပှၤကွၢ်သိလၢအဂ့ၤတဂၤလီၤ. အဂ့ၢ်န့ၣ် အဲၣ်ဒိးစံးတၢ်မနုၤလဲၣ်. ပသ့ၣ်ညါလီၤ, ပှၤကွၢ်သိမ့ၢ်ပှၤတဂၤလၢအိၣ်ဒီးမူဒါတၢ်ဖံးတၢ်မၤလၢ အကဘၣ်အံးထွဲကွၢ်ထွဲဝဲဒၣ်သိသ့ၣ်တဖၣ်, ကဘၣ်ကဟုကယာ်ဝဲ, ကဘၣ်ဒီသဒၢဝဲ လုၢ်အီၣ်လုၢ်အီသိသ့ၣ်တဖၣ်လၢနီၢ်ခိနီၢ်သးအဂီၢ်န့ၣ်လီၤ. ပကွၢ်က့ၤဖဲလၢကစၢ်ယ့ၣ်ၡူးခရံာ်စိၤဆၢကတီၢ်န့ၣ်, ပှၤကွၢ်သိသ့ၣ်တဖၣ်အါဂၤန့ၣ် မ့ၢ်ဒၣ်ပှၤသ့ၣ်တဖၣ်လၢပှၤငါအဝဲသ့ၣ်, ဒီးဒိးန့ၢ်ဘၣ်အဘူးအလဲလၢသိကစၢ်အအိၣ်န့ၣ်လီၤ. အဝဲသ့ၣ်တဖၣ်န့ၣ် တမ့ၢ်သိအကစၢ်ဘၣ်, သိတဖၣ်န့ၣ်စ့ၢ်ကီးတမ့ၢ်အတၢ်ဒၣ်ဝဲဘၣ်. မ့မ့ၢ်တခီအကဲပှၤကွၢ်သိလၢပှၤငါအီၤ ဒီးပှၤဟ့ၣ်အဝဲသ့ၣ်လၢအဘူးအလဲန့ၣ်လီၤ. ယိၤဟၣ်အဆၢဒိၣ် 10 အဆၢဖိ 11 တုၤလၢ 13 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် တၢ်ကတိၤလၢဘၣ်ဃးဒီး မ့မ့ၢ်ပှၤဒိးလဲအသး အဲၣ်ဒိးစံးဝဲဒၣ် ပှၤကွၢ်သိလၢပှၤငါအီၤသ့ၣ်တဖၣ်န့ၣ် တမ့ၢ်ပှၤကွၢ်သိဘၣ်, ဒီးသိန့ၣ်တမ့ၢ်အတၢ်ဘၣ်. ပှၤကွၢ်သိသ့ၣ်တဖၣ်န့ၣ် ဖဲအထံၣ်ထွံၣ်မံၤဟဲဒီး ဃ့ၢ်သဒၣ်ကွံာ်သိသ့ၣ်တဖၣ်, ဒီးသိသ့ၣ်တဖၣ်န့ၣ် အဘၣ်တၢ်ဂုာ်အ့ၣ်အီၤလၢထွံၣ်မံၤန့ၣ်လီၤ. အဲၣ်ဒိးတဲဝဲဒၣ် ပှၤကွၢ်သိသ့ၣ်တဖၣ်န့ၣ် ခီဖျိလၢသိသ့ၣ်တဖၣ်န့ၣ် တမ့ၢ်အကစၢ်ဒၣ်ဝဲအဃိသတးန့ၣ် အဝဲသ့ၣ်တဖၣ်မ့ၢ်ကွၢ်ဆၢၣ်မဲာ်ဘၣ်ဒီး သးသမူတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် အဝဲသ့ၣ်ပာ်တ့ၢ်ကွံာ်သိဒီး ဃ့ၢ်ပူၤဖျဲးအသးသမူလၢအဂီၢ်ဒၣ်ဝဲန့ၣ်လီၤ. အဃိသတးဒီးကစၢ်ယ့ၣ်ၡူးခရံာ်စံးဝဲဒၣ် ပှၤဒိးလဲအသးတဖၣ်န့ၣ် မ့ၢ်ပှၤဒ်ပှၤဒိးလဲအသးသ့ၣ်တဖၣ်န့ၣ်လီၤ. အသးတအိၣ်ဘၣ်သိလၢအကဒီသဒၢဟ့ၣ်လီၤအသးသမူလၢလၢာ်ဆ့ဆ့ဘၣ်. မ့မ့ၢ်အဝဲသ့ၣ်တဖၣ်န့ၣ် ဃ့ၢ်ပူၤဖျဲးသးလၢတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အပူၤန့ၣ်လီၤ. ပာ်တ့ၢ်ကွံာ်ဝဲဒၣ်သိသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် ဃ့ၢ်ပူၤဖျဲးအသးသမူန့ၣ်လီၤ. အဃိသတးဒီးကစၢ်ယ့ၣ်ၡူးခရံာ်စံးဝဲဒၣ် ယမ့ၢ်ပှၤကွၢ်သိလၢအဂ့ၤန့ၣ် အဲၣ်ဒိးတဲတၢ်မနုၤလဲၣ်. ပှၤကွၢ်သိလၢအဂ့ၤတဂၤန့ၣ် လံာ်စီဆှံတဲဝဲဒၣ် အဝဲမ့ၢ်ပှၤတဂၤလၢဟ့ၣ်လီၤကွံာ်အသးသမူလၢအသိအဂီၢ်န့ၣ်လီၤ. မၤသးဒ်န့ၣ်ဒီး ပှၤကွၢ်သိလၢအဂ့ၤ လၢအမ့ၢ်ကစၢ်ယ့ၣ်ၡူးခရံာ်တဂၤအံၤ မၤတ့ၢ်တၢ်လၢပဂီၢ်မနုၤလဲၣ်. ပကဟံးန့ၢ်မၤလိသကိး ကစၢ်ယွၤအကလုၢ်ကထါ လၢအဘၣ်ဃးဒီးယ့ၣ်ၡူးခရံာ်မ့ၢ် ပှၤကွၢ်သိလၢအဂ့ၤ တၢ်ဂ့ၢ်ထဲသၢဘီန့ၣ်လီၤ. တၢတဘီ, ပှၤကွၢ်သိလၢအဂ့ၤတဂၤန့ၣ် လုၢ်အီၣ်အသိသ့ၣ်တဖၣ်န့ၣ်လီၤ. ဒ်ပှၤကွၢ်သိလၢအဂ့ၤတဂၤ အမူဒါလၢအမ့ၢ် ဘၣ်လုၢ်အီၣ်လုၢ်အီအသိသ့ၣ်တဖၣ်အသိးန့ၣ် ကစၢ်ယ့ၣ်ၡူးခရံာ်လုၢ်အီၣ်လုၢ်အီပှၤလၢ နီၢ်ခိနီၢ်သးအတၢ်မ့ၢ်တၢ်တီသ့ၣ်တဖၣ်, ဒီးအၢၣ်လီၤပှၤလၢတၢ်အၢၣ်လီၤအီလီၤလၢ နီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ, တၢ်အိၣ်မူခဲအံၤမ့ၢ်ဂ့ၤ, တၢ်အိၣ်မူလၢခံတစိၤမ့ၢ်ဂ့ၤန့ၣ်လီၤ. အဃိသတးဒီးကစၢ်ယ့ၣ်ၡူးခရံာ် မ့ၢ်ပှၤကွၢ်သိလၢအဂ့ၤတဂၤလၢလုၢ်အီၣ်လုၢ်အီပှၤလၢတၢ်မ့ၢ်တၢ်တီ ဒီးတၢ်အၢၣ်လီၤအီလီၤအတီအလိၤသ့ၣ်တဖၣ်န့ၣ်လီၤ. ခံဘီတဘီ, ပှၤကွၢ်သိလၢအဂ့ၤတဂၤန့ၣ် ဒီသဒၢအသိဒီးနဲၣ်လိာ်အသိသ့ၣ်တဖၣ်လၢတၢ်မ့ၢ်တၢ်တီအကျဲပူၤန့ၣ်လီၤ. ဒ်ပှၤကွၢ်သိတဂၤလၢအမူဒါမ့ၢ်ဝဲ အဘၣ်ဒီသဒၢဒီးနဲၣ်လိာ်အသိသ့ၣ်တဖၣ်အသိးန့ၣ် ကစၢ်ယ့ၣ်ၡူးခရံာ်အတၢ်အံးထွဲကွၢ်ထွဲပှၤ နဲၣ်လိာ်ပှၤ ဒီသဒၢပှၤလၢကယဲၢ်ဟီၣ်ခိၣ်အတၢ်ဘၣ်ယိၣ်ဘၣ်ဘီ တၢ်ကီတခဲသ့ၣ်တဖၣ်အပူၤန့ၣ် ပဝဲနီၢ်တဂၤဘၣ်တဂၤ ပတၢ်အိၣ်မူတၢ်လဲၤခီဖျိပူၤန့ၣ် ပကထံၣ်ဘၣ်တၢ်အုၣ်သးသ့ၣ်တဖၣ်စုာ်စုာ်န့ၣ်လီၤ. သၢဘီတဘီ, ပှၤကွၢ်သိလၢအဂ့ၤန့ၣ် ဟ့ၣ်လီၤအသးသမူလၢသိသ့ၣ်တဖၣ်အဂီၢ်လီၤ. အဃိသတးဒီး ဒ်ပှၤကွၢ်သိလၢအဂ့ၤတဂၤအမူဒါလၢ အဟ့ၣ်လီၤအသးလၢသိဖိအဂီၢ်အသိးန့ၣ် ကစၢ်ယ့ၣ်ၡူးခရံာ်အနီၢ်စၢ်ဒၣ်ဝဲ ဒိးပတၢ်ဒဲးဘး တၢ်သရူးကမၣ်တဖၣ် ဒီးတူၢ်သံသးလၢသ့ၣ်ဖျၢၣ်တစုညါအလိၤ လၢပတၢ်ဒဲးဘးအဂီၢ်န့ၣ်လီၤ. အဂ့ၢ်ဒ်အံၤ, အဝဲမ့ၢ်ပှၤကွၢ်သိလၢအဂ့ၤတဂၤ အတၢ်အဲၣ်အတၢ်ဟ့ၣ်လီၤသးသမူလၢပ ပဝဲပှၤဟီၣ်ခိၣ်ဖိခဲလၢာ်ခဲဆ့အဂီၢ်န့ၣ်လီၤ. ဘၣ်သးဒ်န့ၣ်ဒီး ပှၤကီၢ်သူလ့ၤအဂ့ၤတဂၤလၢအမ့ၢ်ကစၢ်ယ့ၣ်ၡူးခရံာ်အံၤ အိၣ်ဒီးပှၤထီဘိလၢပတၢ်အိၣ်မူမုၢ်နံၤမုၢ်သီသ့ၣ်တဖၣ်အပူၤန့ၣ်လီၤ. ဟီၣ်ခိၣ်အံၤ အိၣ်ပှဲၤဒီးတၢ်ဘၣ်ယိၣ်ဘၣ်ဘီ, တၢ်ကီတၢ်ခဲ, တၢ်ဆီၣ်သနံးအမျိုးမျိုးအဆၢကတီၢ်အံၤန့ၣ် တမ့ၢ်ပအိၣ်မူဘၣ်ထဲတဂၤဘၣ်. ပှၤကီၢ်သူလ့ၤအဂ့ၤလၢမ့ၢ်ကစၢ်ယ့ၣ်ၡူးခရံာ်အိၣ်ဒီးပှၤန့ၣ်လီၤ. ထဲဒၣ်တမံၤ ပကအိၣ်ဒီးတၢ်ဒိကနၣ် ပှၤကွၢ်သိလၢမ့ၢ်ကစၢ်ယ့ၣ်ၡူးခရံာ်အကလုၢ်, လဲၤတၢ်ဒီးအီၤ, ရ့လိာ်သးဒီးအီၤ, ဃုသ့ၣ်ညါယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးပကဟံးဃာ်စိာ်မူလၢပတၢ်အိၣ်မူပူၤဒီး ပကလဲၤတၢ်ဒီးပှၤကီၢ်သူလ့ၤအဂ့ၤလၢမ့ၢ်ကစၢ်ယ့ၣ်ၡူးခရံာ်ထီဘိလၢပတၢ်အိၣ်မူပူၤန့ၣ်တက့ၢ်. ထါစံးထီၣ်ပတြၢၤ 23 ဒုးသ့ၣ်နီၣ်ထီၣ်က့ၤပှၤ, ယွၤမ့ၢ်ယပှၤကီၢ်သူ တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိၢ်လိာ်ယၤလၢအီၣ်ဆၣ်လိာ်လၢဟံၣ်ပူၤ ဆှၢယၤလၢထံဂဲၤနံၤလီၤ. အဃိသတးဒီးကစၢ်ယ့ၣ်ၡူးခရံာ်မ့ၢ်ပှၤကွၢ်သိလၢအဂ့ၤ လၢအလုၢ်အီၣ်လုၢ်အီပှၤနီၢ်ခိနီၢ်သး, ဟ့ၣ်ပှၤတၢ်အၢၣ်လီၤအီလီၤ, တၢ်မူထူယိာ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးဒီး ယဆၢဂ့ၤဘၣ်သုကိးဒံနီၢ်ဂၤဒဲး, ပှၤကီၢ်သူလ့ၤအဂ့ၤလၢမ့ၢ်ကစၢ်ယ့ၣ်ၡူးခရံာ် အိၣ်ဒီးသုထီဘိန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပဝဲပှၤဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. ယဆၢဂ့ၤဘၣ်သုလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. အၤမ့ၣ်.